ဂီၤနံၤဟါလၢအဂ့ၤကဒီးသီတဘျီ ဒီပုၢ်ဒီဝဲၢ်သ့ၣ်နီၤ, ဂီၤလၢအဂ့ၤကိးဒံနီၢ်ဒဲးလီၤ. တဂီၤညါအံၤ ပမံပၢၢ်ထီၣ်က့ၤဒီး ပထံၣ်ဘၣ်က့ၤဂီၤခီတၢ်ဖံးတၢ်မၤစးထီၣ်သးလံမ့ၢ်နီၤ. အဝဲ တနံၤညါအံၤ ပကဆဲးထူ တၢ်တဘ့ၣ်ဒီတဘ့ၣ်လီၤမ့ၢ်နီၤ. အဝဲပှၤကကူဝဲဒၣ် အဝဲဒီပုၢ်ဒီဝဲၢ်သ့ၣ် ပစးထီၣ်ဝဲဒၣ် တနံၤညါပရ့ၣ်ကိးဂၤက့ၤဝဲ အဝဲပစးထီၣ်ဝဲထဲအံၤမ့ၢ်နီၤ. ပကကနၣ်ထံကီးမ့ၢ် လီၤတမုၢ်ထူၣ် ကလဲၤတုၤဖဲလဲၣ် ဒီးတနံၤအံၤဒီးမ့ၢ်ကတုၤလၢဖဲလဲၣ်ဒီး ပကကွၢ်ကဒါက့ၤမ့ၢ်နီၤ. ကဲဝဲပဖိပလံၤလၢ border စ့ၢ်ကီးန့ၣ်ဒီး လၢတၢ်ဖံးသကိးမၤသကိးအဂီၢ် ဟဲဝဲ ကူၣ်ဒုးကူၣ်တသ့ဒိၣ်ဒိၣ်ဘၣ်. ဘၣ်ဆၣ်ဝဲဒ်မၤက့ၤလၢတၢ်ဆှၢဖှိၣ်ဘၣ်ဖှိၣ်က့ၤယဲမ့ၢ်နီၤ. ကဲဝဲဘၣ်ကျဲၤယဲအံၤ ပကတဲလၢ မ့ၢ်နီၤ ခုၣ်ကစၢ် သ့ၣ်ခိၣ်ဝၣ်ခိၣ် မုၢ်နီၤဒီး စီၤနၢ်ဘူၣ်မ့ၢ်ဧါ, စီၤနၢ်ဘူၣ်မ့ၢ်လဲၤစီၤဘိဧါ, တကဲလၢ တဲဝဲနၢ်ကူၣ်စၢ်ကွၢ်တထံၣ်ဧါဒီး, မၤဘၣ်နၤ, မၤဘၣ် မၤဘၣ် အ့ ဂ့ၤလီၤ. မၤမ့ၢ်တဘၣ်အံၤန့ၣ် မၤလၢမၤသ့မၤဘၣ်က့ၤန့ၣ်တၢ်, ပြးပြး ခံထံၣ်, သၢထံၣ်, လွံၢ်ထံၣ်, ယဲၢ်ထံၣ်, OK, ဝံၤလၢန့ၣ် အကဲဝဲ အဝဲကၠီထီၣ်က့ၤဝဲအလၢ်ဖိ, ဘံထီၣ်က့ၤဝဲ, ဆိကမိၣ်မူတံၢ်အိၣ်ကဒိးသန့ၤထီၣ်သးလၢဘုအဆံးနီၤ, ဘုတနီၤဒ် မ့ၢ်အါတလၢဒီး ကဘၣ်ဖဲ 30 40, အဝဲဒ်စှၤအဃိန့ၣ် မၤယဲၢ်ဆံးဒီး ဘံထီၣ်က့ၤ, တဃံဒံဖိဒီး အဝဲ ပာ်လီၤက့ၤ, ခဲ လၢတၢ်ဖံးသကိးမၤသကိးအဂီၢ်ဒ်ယဲဒ် ယကကွၢ်န့ၢ်ကသူတကပၤအခံမး, အဝဲ ဆီၣ်လီၤကသူတကပၤ, ယၤ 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 ခုခွါထီၣ်က့ၤ မိၢ်အံၤသ့သိလၢပကမၤဝဲဒၣ် တၢ်ဟဲဖိဧါ, ကိးလၢမိၢ်အံၤတိၢ်ဧါ, ပကဲတမၤဂီၢ်မးဝဲ. အဝဲအံၤတဂီၤညါအံၤ ပစးထီၣ်ဝဲဒၣ် တၢ်ကူၣ်ဘုကူၣ်ဟုလၢ 7 နၣ်ရံၣ်, ဒီးခဲအံၤန့ၣ် 8 နၣ်ရံၣ်ဘျဲၣ် 9 နၣ်ရံၣ်လံ. အဝဲတနံၤ 2 နၣ်ရံၣ်အပူၤန့ၣ် တၢ်လဲၤကျဲသ့ၣ်တဖၣ် ကွၢ်လံ, ကွၢ်ကဒါက့ၤ ကနၣ် ကနၣ် ယၤ, နဆ့ၣ်နီၤအီၤက့ၤတဘျုးဘၣ်. ဘၣ်လဲၣ်, ဘၣ်, ပြးပြးလီၤ, ဝဲခုကစၢ်အံၤကနၣ်လီၤ, လံ, ကစၢ်ခိၣ်ဒ်မၤအီၤသကိးလီၤ ဘိဘှဲလီၤလိၣ်ဘၣ်. နကူယၤ, ကူလံနၤ, ကနၣ်ယံၤလီၤ. အဝဲအံၤ အီသကိးယၤစ့ဖိ တနီၤ, ကူတဆီတဆီဒီး နၣ်ရံၣ်ဖိ ဘူးထီၣ်လၢ တၢ်ဘူၣ်သးကတီၢ်လၢ ကဘၣ်အီၣ်မ့ၤထံကတီၢ်လံ. အဝဲသ့ၣ် တဲဝဲက့ၤအီၣ်မ့ၤလၢနၣ်ရံၣ် 10 မး, လီၤန့ၣ် 11 နၣ်ရံၣ်, အိၣ်ဘှံး 1 နၣ်ရံၣ်မး 11 နၣ်ရံၣ်လၢက့ၤလီၤက့ၤလီၤဒ်န့ၣ် ပတုာ်က့ၤတၢ်မၤလၢဟါခီလီၤ 4 နၣ်ရံၣ်, ထးသ့စ့သ့ခီ, ကဲတမှဲ နက့ၤထီၣ်ဖျဲးမး နက့ၤထီၣ်တဘိအီၣ်လီၤ အဝဲသ့ၣ်ဒ် ဖျဲးလီၤလံ. စီၤသကိးကစၢ် မ့ၢ်ဘူးကတူၢ်ဒ်လၢ ခုကစၢ်မၤဒီးအီၤ အီလံ. ကဒဲးဒီးတၢ်ဒိးဖိတကဲတမှဲးလၢအိၣ်လၢခုပူၤ, အီလံ အီလံ. ဝဲလံန့ၣ် မၤဆူၣ်ဆူၣ်ဒီးအီၣ်ဆူၣ်ဆူၣ်ယံၤလီၤ. မၤတကွၢ်ဒံး, မၤဟီ, ယမ့ၢ်ဒီး, လိၣ်ဘၣ်, နဟဲလီၤဘၣ်လံ, ဘၣ်စံၣ်ပယီၤလၢၤဘၣ်, ပှၤဘၣ်စံၣ်ပယီၤဘၣ်. အီၣ်မ့ၤအီထံဝံၤအိၣ်ဘူးသးသကိးလံလံ. တနံၤညါဒ်မူခိၣ်မၤသးဖှံ, မူခိၣ်လီၤကဲးကဲးဒီး အဘူးသး ဘူးထီၣ်ဘူးလီၤလၢကဘၣ်လီၤကဒီးသီတဝီလီၤ. လဲၤကဒီးလံနီၤ, အက့ၤထီၣ်လၢ 4 နၣ်ရံၣ်လီၤမ့ၢ်ဧါ, မ့ၢ် ဟဲလီၤကဒီးလံ အိၣ်ဘူးသး, ဆိကမိၣ်ဒုးဘျဲဘျဲတဘျဲဘျဲလဲၣ် အိၣ်ဘူး, အကဒၣ်ဘၣ်ယါကဒီးလီၤ. တနံၤညါအံၤ ဘုလၢဘၣ်တၢ်ကူၣ်အီၤအလီၢ်အကျဲသ့ၣ်တဖၣ်အံၤ, လဲၤထီၣ်တဆီတဆီ, ကယဲၢ်ထီၣ်ကျဲဖဲ, လ့လ့လ့လဲၤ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 , ဟါမၢ်ဘၣ်လဲၤ အခံဟါမၢ်လံ, က့ၤက့ၤဝဲဒီးက့ၤလၢနဘၣ်သ့ၣ်ညါ လဲၤလူၤ အဝဲသ့ၣ်ဟဲတုၤလံတဘၣ်လံဒီး, ထီၣ်လၢတၢ်လုၢ်ခိၣ်လၢန့ၣ်, ကလဲၤဝဲကလဲၤလၢအဘူး, ဆၢဖိ လီၤဘှံးလံဧါ, လီၤဘှံးယၤနီၤ, ဆၢမုၢ်မး, လီၤဘှံးယၤ, က့ၤတုၤလၢဘီဒီးမး က့ၤဒီး, သ့ၣ်ညါထံၣ်ဒီးတၢ်ဒီးချီနီၤ. ဝၤဟးခီလီၤဘၣ်လီၤဒီး, မၤသး, လီၤဘှံးလီၤတီၤအါထီၣ်တစဲးဖိ, ဆ့ၣ်နီၤဘှံးသးက့ၤ, ကဲမီၣ်ကဲမီၣ်. န့ၣ်, လီၤဘှံးလီၤတီၤလီၤဒီး, မၤသူၣ်ဖှံသးညီလီၤက့ၤသး. ပှၤဒီပုၢ်ဒီဝဲၢ်သ့ၣ်, တၢ်ဖံးတၢ်မၤတနံၤအတၢ်မၤဒ်ဝံၤလံ, လီၤဘှံးလီၤတီၤလၢကၠီပျီအံၤ, အဝဲ, ပှၤဒီပုၢ်ဒီဝဲၢ်ကျါဝဲ, က့ၤလၢကၠီနီၤ, တက့ၤဟးလၢဒဲလၢဒီး, အမၤလၢကၠီ အဝဲသ့ၣ်ပက့ၤက့ၤလီၤ, ခဲအံၤ, တစဲးဘူးကကိးဒီးဝဲဒ်မုၢ်တၢ်တဝဲဒၣ်, မ့ၢ်ဒီးပကက့ၤသကိးလီၤ. အၤမ့ၣ်. OK နီၤ, တနံၤညါဒီးပစံးဘျုးက့ၤကစၢ်ယွၤ, ပစံးဘျုးက့ၤစ့ၢ်ကီး ပခုကစၢ်တဘူၣ်နီၤ, အဝဲသ့ၣ်တဖၣ်လၢပဟဲဖံးသကိးမၤသကိးတနံၤညါအံၤဒီးတၢ်ခဲလၢာ် လၢအသးဘၣ်လီၢ်ဘၣ်စးအဃိန့ၣ်လီၤ. ခဲအံၤဒီးပက့ၤ ပပာ်တ့ၢ်ကွံာ်ကွံာ်အဝဲသ့ၣ်တၢ်လီၢ်တၢ်ကျဲတၢ်ဒဲဖိဒီးပကက့ၤလီၤနီၤ. ခးလီၤက့ၤပတၢ်ရၤဒီး ပဖိပလံၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဘျုးခဲလၢာ်ခဲဆ့.